ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်တဂီၤညါအံၤ ကွၢ်တၢ်ကစီၣ်ဟးထီၣ်ရၤမးနၤ, အဝဲဒၣ် Russia ခးကဒီးဝဲဒၣ် Ukraine ဒိၣ်ဒိၣ်မုၢ်မုၢ်ကဒီးလံ, ခးလီၤဝဲဒၣ်ပှၤခူပှၤဝ့ၢ်ပှၤဒၢးပှၤလီၢ်န့ၣ်လီၤ. ဟံၣ်လီၤမုၢ်လီၤဃီကယၢ်ပာ်, တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ Matichon Online ကွဲးလီၤဝဲဒၣ်အခိၣ်တီတဲဝဲ รัสเซียจัดชุดใหญ่ ถล่มเคียฟเช้าตรู่วันนี้ ก่อนประชุมสุดยอดนาโต้ที่ตุรกี တဲဝဲဒၣ်လၢ Russia ခးဝဲဒၣ်ဒိၣ်ဒိၣ်မုၢ်မုၢ် ဒီး Ukraine ဖဲတၢ်တဂီၤညါအံၤ တချုးလၢ NATO အတၢ်အိၣ်ဖှိၣ်ဖဲတူရကံကစးထီၣ်လၢဂီၤတနံၤဘၣ်န့ၣ်လီၤ. တချုး NATO အိၣ်ဖှိၣ်ဒံးဘၣ်န့ၣ်ဒီး Russia ခးဆိဝဲဒၣ် Ukraine တဲဝဲဒၣ် ဒိၣ်ဒိၣ်မုၢ်မုၢ်အါအါဂီၢ်ဂီၢ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 6/7/2026 ဖဲဂီၤခီ 8 နၣ်ရံၣ် 13 မံးနံး, တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ, ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် Ukraine အတၢ်ဒီသဒၢသုး, အဝဲပာ်ဖျါထီၣ်ဝဲဒၣ်လၢတဲဝဲတဂီၤညါအံၤ ဂီၤနီၢ်ကုာ်, အတၢ်န့ၣ်ဒုးကဘၣ်လၢဖးဖီမုၢ်တကွၢ်မုၢ်လီၤ ယဆိကမိၣ်သး, Russia ခးဃီၤဝဲဒၣ် Kyiv အဝ့ၢ်ဖးဒိၣ် ဒီးမျိာ်သၣ်ယူၤသ့ၣ်တဖၣ်တဲဝဲဒၣ် အဃိသတးဒီးန့ၣ်ဒီး တၢ်ကစီၣ်တဲဝဲဒၣ်လၢ ပနၢ်ဟူဘၣ်မ့ၣ်ပိၢ်သီၣ်တကု Kyiv အဝ့ၢ်ပူၤ လၢတဂီၤညါအံၤဂီၤသံၣ်သူန့ၣ် တဲဝဲဒၣ်, အဃိသတးဒီးန့ၣ်ဒီး တချုးလၢတၢ်ပိၢ်သီၣ်ဒံးဘၣ်န့ၣ်ဒီး တဲဝဲဒၣ် siren တၢ်ဟ့ၣ်ပလီၢ်အသီၣ်န့ၣ် သီၣ်သထြုးမးတကု Kyiv အဝ့ၢ်ပူၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ် တဲဝဲဒၣ်လၢ တၢ်ခးဝဲဒၣ် Ukraine အဝ့ၢ်ခိၣ် Kyiv တဘျီညါအံၤ မ့ၢ်ဝဲဒၣ်ယိၤသူဝဲဒၣ်တၢ်ကတိၤ ผสมผสาน တဲဝဲ โจมตีแบบผสมผสาน ပၣ်ဃုာ်ဝဲဒၣ်ဒီး drone ပၣ်ဃုာ်ဝဲဒၣ်ဒီးမျိာ်သၣ်လၢအတၢၤလီၤသး ဒ်သိးဒၣ်ခးဝဲဒၣ် Ukraine လၢညါတဘျီန့ၣ်လီၤ. သ့ၣ်တဖၣ် ဒီးမျိာ်သၣ်ယူၤလၢတၢ်လီၢ်အယံၤဟဲခး စုးထံးဃီၤဝဲဒၣ် ခါခါအံၤမးန့ၣ် တဲဝဲဒၣ်ခးဝဲဒၣ်ထုးထုးဒံးလီၤ. အဃိသတးဒီးန့ၣ် အဝဲ นายกเทศมนตรี Kyiv အဝဲအမံၤလၢ Vitali Klitschko အဝဲပာ်ဖျါထီၣ်ဝဲဒၣ်လၢ Telegram အပူၤ တဲဝဲဒၣ်လၢခါခါအံၤတၢ်လီၢ်တစှၤန့ၣ်ဒံးခံတီၤဘၣ် လၢ Kyiv အဝ့ၢ်ပူၤန့ၣ် မ့ၣ်အူအီၣ် ဒီးတၢ်ဟးဂူာ်ဟးဂီၤသ့ၣ်တဖၣ် ကဲထီၣ်အါအါဂီၢ်ဂီၢ်န့ၣ်လီၤ. တၢ်ကုာ်တၢ်ကျီလၢမ့ၣ်အူအီၣ်န့ၣ် လီၤတဲာ် ထူးထးထူးထးကျါလၢတၢ်ဖီလာ်တဲဝဲဒၣ်. ဝံၤဘျီန့ၣ် ကွဲးဝဲဒၣ် တဲဝဲ การโจมตีครั้งนี้เกิดขึ้นหลังจากประธานาธิบดีเซเลนสกีของยูเครนเตือนเมื่อวันอาทิตย์ တၢ်တခါအံၤန့ၣ်မ့ၢ် အဝဲ Zelensky အဝဲဟ့ၣ်ပလီၢ်ဝဲဒၣ် တဲဝဲဒၣ်ဘၣ်တဘၣ် Russia ကခးပှၤ တဲဝဲဒၣ် Zelensky န့ၣ် ဟ့ၣ်ပလီၢ်ဝဲဒၣ်ဝံၤဘျီန့ၣ်ဒီး တဂီၤညါအံၤလီၤ ဂီၤသံၣ်သူန့ၣ် ဒ်သိးဒီး Zelensky ဟ့ၣ်ပလီၢ်ဝဲဒၣ်အသိးန့ၣ် Russia ခးဃီၤကဒီးဝဲဒၣ်ဒိၣ်ဒိၣ်မုၢ်မုၢ်အသီတဘျီကဒီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်လၢတဲဝဲတၢ်ခးဝဲဒၣ် Ukraine တဘျီညါအံၤ ကဲထီၣ်ဝဲဒၣ်အသး တချုးလၢ NATO အကအိၣ်ဖှိၣ်ဝဲဒၣ်ဖဲတူရကံအကီၢ်ဒံးဘၣ်အဆၢကတီၢ်ခါ, ဒီးတၢ်အိၣ်ဖှိၣ်အဝဲအံၤန့ၣ် Donald Trump အမဲရကၤကီၢ်ခိၣ်ကလဲၤအိၣ်ဖှိၣ်စ့ၢ်ကီးဝဲဒၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲတဲဝဲ ก่อนหน้านี้ รัสเซียได้ทำการโจมตีกรุงเคียฟอย่างรุนแรงเมื่อวันที่ 2 กรกฎาคม ဖဲအပူၤကွံာ်န့ၣ်ဒီး လါထီၣ်ခံသီဖဲအပူၤကွံာ်လီၤ. ဖဲအပူၤကွံာ်ခံသီသၢသီအံၤန့ၣ်လီၤ. Russia န့ၣ် ခးဝဲဒၣ် Kyiv အဝ့ၢ်ဖးဒိၣ်ဒိၣ်ဒိၣ်မုၢ်မုၢ်တဘျီလံ. ဖဲန့ၣ်န့ၣ်ဒီး ပှၤသံအဂၤ 30 ညါ အဃိသတးဒီးန့ၣ် တဲဝဲဒၣ်အဝဲန့ၣ်မ့ၢ်ဝဲဒၣ် တၢ်ခးဝဲဒၣ် Ukraine အဝ့ၢ်ဖးဒိၣ်အၢအၢသီသီ တဘျီ တဲဝဲဒၣ် รุนแรงที่สุดเป็นอันดับสามนับตั้งแต่สงครามเริ่มต้น အဝဲအံၤန့ၣ်မ့ၢ်ဝဲဒၣ်တၢ်ခးဝဲဒၣ်ဒိၣ်ဒိၣ်မုၢ်မုၢ်သၢဘျီတဘျီ စးထီၣ်မလၢ အဝဲ Russia လဲၤဂုာ်ဆူၣ်လဲၤခးဆူၣ်ဝဲဒၣ် Ukraine ဝံၤအလီၢ်ခံန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ဒုး လၢ Russia สงครามของรัสเซียในยูเครนจะเป็นประเด็นสำคัญของการประชุมสุดยอดนาโต တဲဝဲဒၣ်လၢ Ukraine အတၢ်လဲၤ အတၢ်ဘၣ်လဲၤ မတၤဝံသးစူၤ Ukraine တၢ်ပှၤလဲၤခး Ukraine အဂ့ၢ်အကျိၤအံၤန့ၣ် Russia အတၢ်လဲၤခး Ukraine အံၤန့ၣ် ကမ့ၢ်ဝဲဒၣ်တၢ်ဂ့ၢ်လၢအရ့ဒိၣ်ကတၢၢ်တခါလၢ NATO အတၢ်အိၣ်ဖှိၣ်ခဲဂီၤတနံၤန့ၣ် ကဘၣ်တၢ်ဟံးန့ၢ်ဒီးကတိၤသကိးဝဲဒၣ်လၢ Ankara တူရကံအကီၢ်န့ၣ်လီၤ. ဝံၤဘျီန့ၣ် တဲဝဲ ขณะที่กองกำลังรัสเซียได้พยายาม เข้ายึดครองพื้นที่ทางตะวันออกของภูมิภาคโดเนตสก์ของยูเครน တဲဝဲဒၣ်လၢ Russia တကပၤဃီန့ၣ် တၢ်တခါန့ၣ်မုၢ်ဂီၤယတဲဂုာ်တံၤသကိးလံ, အဝဲဂုာ်ကျဲးစၢးဝဲဒၣ်ဒ်သိးဒီးကပၢ ကမၤန့ၢ်ဝဲဒၣ် Donetsk Ukraine အတၢ်လၢအန့ၢ်တစု, မ့မ့ၢ်လၢ Ukraine တကပၤဃီန့ၣ်ဒီး ဟူးဂဲၤဝဲဒၣ်ဆူၣ်ထီၣ်ဝဲဒၣ်လၢမျိာ်သၣ်ယူၤ ဒီး drone သ့ၣ်တဖၣ်စ့ၢ်ကီး တဲဝဲဒၣ် ခးနုာ်ဃီၤဝဲဒၣ်လၢ Russia အကီၢ် လၢအမ့ၢ်ဝဲဒၣ်သိအလီၢ် ကဘီသန့ တၢ်ပာ်ဃာ်ကျိချံပှာ်သၣ်သ့ၣ်တဖၣ်အလီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါတစဲး တၢ်တခါဒ်ယတဲဂုာ်တံၤသကိးဖဲမုၢ်ဂီၤလံနီၤ, လၢတဲဝဲဒၣ် Putin ဒီးအဝဲ Trump ကတိၤသကိးဝဲဒၣ်တၢ်ယံာ်ဝဲဒၣ်အမံးနံး 90 နီၤ, ဒီးဖဲန့ၣ်န့ၣ်ဒီး Trump အၢၣ်လီၤလၢတဲဝဲဒၣ် ကကျဲၤဃူကျဲၤဖိးစၢၤ လၢတၢ်ပတုာ်တၢ်ခးလၢ Russia ဒီး Ukraine ကကဲထီၣ်အဂီၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးတမံၤဂ့ၤတလါဂ့ၤဒုး ယဆိကမိၣ်သးတၢ်လၢအဝဲ Putin န့ၣ်ဒုးတလီၤဆီဒီးပယီၤဘၣ်. အထးခိၣ်န့ၣ်ဒုးတဲဝဲဒၣ်လၢကီၢ်ကးမၤတၢ်မုာ်တၢ်ခုၣ်ဒီး Ukraine အဲၣ်ဒိးကတိၤသကိးတၢ်လၢစပွဲခိၣ်, ဘၣ်ဆၣ်သနာ်က့ဒီး ခးလီၤပှၤကညီထုးထုး, ပယီၤနာ်က့ မ့ၢ်အီၣ်လၣ်နာ်က့ ကန့ၣ်က့ ကွဲမုာ်ကလုာ်ဒူၣ်သ့ၣ်တဖၣ်လၢကလဲၤကတိၤတၢ်မုာ်တၢ်ခုၣ်, ခးလီၤကလုာ်ဒူၣ်သ့ၣ်တဖၣ်ထုးထုး, အဃိသတးဒီးန့ၣ် တၢ်တကျိၤပျုၤဘၣ် ထံကီၢ်အဝဲ ပှၤခိၣ်ပှၤနၢ်ဒ်အံၤသ့ၣ်တဖၣ်အံၤန့ၣ် ဒီးတၢ်လီၤဆီနၤ, ပှၤအၢပှၤသီကါအံၤမ့ၢ်ပၢဘၣ်တၢ်ယံာ်မးနၤ နကွၢ်မ့ၢ်အီၣ်လၣ်န့ၣ် ပၢတၢ်တစိၤဝံၤတစိၤ ဟံးဆူၣ်တၢ်စိတၢ်ကမီၤ, ဟံးဆူၣ်တၢ်စိတၢ်ကမီၤဝံၤကဲထီၣ်ကဒီးကီၢ်ခိၣ် ကမၤနဝဲပှဲၤဒ်လဲၣ်သ့ၣ်ညါဘၣ်. န Putin န့ၣ် နကွၢ်မၤစးထီၣ်လၢ အမဲရကၤကီၢ်ခိၣ်မတဂၤအစိၤလီၤ. အမဲရကၤအကီၢ်ခိၣ်ဆီတလဲကွံာ်အဂၤ 10 အိၣ်လံဧါ, န Putin ဆ့ၣ်နီၤဖဲန့ၣ်ကတရူးလဲၣ်, တလဲၤနီတပူၤဘၣ်. တၢ်န့ၣ်တၢ်ပှၤအၢပှၤသီယဲန့ၣ်မ့ၢ်ပှၤပျံၤဘၣ်ဒိၣ်တလၢဘၣ်ဒီး ပှၤတကူၣ်သံအီၤဘၣ်မတၤဒ်လဲၣ် ကနၣ်တသ့ဘၣ်. အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤ ဒုးကဲထီၣ်တၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ် လၢ Kyiv အဝ့ၢ်ဖးဒိၣ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.